လၢအဂ့ၤနီၤ, ကဒီးတဟါဒီး ဂီၤမီၢ်သကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, တဟါညါခီအံၤန့ၣ် ယကဟဲတဲဘၣ်ဃးကသံၣ်ဂ့ၢ်ခံခါ, တမ့ၢ်လၢယကစၢ်ဃုသ့ၣ်ညါဘၣ်နီၤ, ပဒ့ဖိ ပူၤလကူၣ်ဧါ လဲၣ်, ကၠီဃံ ကၠီဃံ တနီၣ်ဝဲမံၤလဲၣ်ယဲဒၣ်, အဝဲအိၣ်လၢကီၢ်အမဲရကၤ, အဝဲဒၣ် ဒ့ဖိခံဂၤ, မ့မ့ၢ်လၢ Facebook ဒီး ယမ့ၢ်လူၤကွၢ်က့ၤဒီး ယကသ့ၣ်ညါဒၣ်ဃီ အမံၤ, အဝဲ ပတဲတကိးဒၣ်န့ၣ် ပအီၣ်မ့ၤအီထံဝံၤ ပစူၣ်လီၤပျိ လၢကၠီဃံဒီးတဲတဲဒီး အဝဲတဲဒၣ်တဆီတဆီတဆီဒီး အဝဲဘျးဘၣ်ယနၢ်လၢကသံၣ်ခံခါန့ၣ်, အဝဲတခါဒီးပသ့ၣ်ညါမး လၢအဝဲ ယတသ့ၣ်ညါဘၣ်န့ၣ် အိၣ်တခါန့ၣ်, သၢခါအဲၣ်နီၤ, သၢခါညါ တသ့ၣ်ညါဘၣ်အိၣ်တခါဒီး ယစးထံအီၤဒီး ယကွဲးနီၣ်ကွဲးဃါ, ယဆိကမိၣ်လၢ ယဟ့ၣ်နၤ ပှၤလၢအိၣ်လၢကီၢ်အမဲရကၤဒီး အနၢ်ပၢၢ်ညီကသံၣ်ကသီအဂ့ၢ်ကျိၤမူနီၢ်ညါ, တမ့ၢ်ဘၣ်ဒံးဘၣ်ဂၤဘၣ် ယဘုၣ်ဃီၤထွံၣ်န့ၣ်, တနံၣ်န့ၣ် ခံဒုသၢဒုန့ၣ် မ့ၢ်ဘၣ်ထီၣ်လၢအဆါဟဲန့ၣ် ဒီပုၢ်ဝဲၢ်ဒါနၢ်လဲၣ်ကၠီ, ဖဲလၢဟးပှၢ်ပူၤသ့ထီၣ်မုာ်ထီၣ်န့ၣ်, တမူနီတဒုဘၣ်နၤ ပှၤတၢ်သံပူၤပြးပူၤပြး, တသံဘၣ်န့ၣ် လၢအိၣ်လၢစှၤ, တုၤလၢနံၣ်ဘၣ်လၢပဘုၣ်လီၤကဒါဘျီဒီး ပဘၣ်ဟးဃုန့ၢ်က့ၤပှၤအထွံၣ်နီၤ, အဃိသတးန့ၣ် တၢ်ကီယံၤနီၤ, အဝဲန့ၣ် ကသံၣ်တခါ ယဆိကမိၣ်လၢကအိၣ်လၢတၢ်လီၢ်ကိးတီၤဒဲးလီၤနီၤ, ကစၢၢ်ခိၣ်ဒီးယကဖါတံၢ်တဂၤတဝဲအိၣ်, ခါအံၤတၢ်တဟဲဆူထီၣ်ဒံးဘၣ်, ဒီးလၢညါပနီၢ်ဖိသၣ်ခါန့ၣ် ပထံၣ် ပလဲၤ ဟးပထဲးလိာ်ကွဲဒံး ပှၤတဲဟ့ၣ်တၢ်ခါန့ၣ် အိၣ်ဒီးအယူၢ်အီၤ, မၤဘူးတဂ့ၤ, အခီပညီတၢ်လၢယကတဲန့ၣ် ကိးဝဲဒၣ်သူလ့ၤဘိနၤဧၢနီၤ, ပဟးန့ၣ် ပဖီၣ်လိာ်ကွဲဒီး အ့တၢ်ခါမတၤဒုလဲၣ် ပှၤမၤဘူးတဂ့ၤ တဲအိၣ်ဒီးအဝံအနါ ပတရၢတဘၣ်ယံၤနီၤ, မၤလဲၤမၤက့ၤခဲခဲအံၤဒီး သူလ့ၤန့ၣ်အိၣ်ဝဲခံမျိုးနီၤ, လၢယသ့ၣ်ညါအီၤန့ၣ် သူလ့ၤလၢထံကျါတမျိုး, သူလ့ၤလၢခိခိၣ်တမျိုး, မ့မ့ၢ်လၢသူလ့ၤလၢထံကျါတမျိုးန့ၣ် အသၣ်ဝံၣ်မး အသၣ်ဆၢမး သၣ်မံမံန့ၣ်, အဃိသတးန့ၣ် ပတသ့ၣ်ညါလၢအဂ့ၤကသံၣ်ဒ်အံၤဘၣ်, အဃိန့ၣ် အတဲယၤန့ၣ် ဘၣ်ဃးလၢတၢ်ဒီသဒၢထွံၣ်အတၢ်ဆါ ဆွံၣ်လၢပဘုၣ်န့ၣ်မး ပှၤတနီၤကိးလၢဆွံၣ်, ပှၤနီၤကိးလၢထွံၣ်ဒီး ကဘၣ်ထူဝဲခဲလၢာ် တၢ်ပှၤကညီကျိာ်ကျိာ်ဃီ, အိၣ်တၢ်လီၢ်ဂၤပူၤဂၤပူၤဒီး ကကတိၤဝဲတဒ်သိးဘၣ်မးနီၤ, အဃိသတးန့ၣ် ဘၣ်မၤဒ်လဲၣ်န့ၣ်နီၤ တဲဝဲဒၣ်တၢ်လၢသူလ့ၤဘိန့ၣ်နီၤ နလဲၤဟံးန့ၢ်အီၤတံာ်တံာ်ဘျီ ဒီးနဟးက့ၤကုၢ်ဘဲအီၤ နဝံၢ်လီၤန့ၢ်ထံန့ၣ်, နဝံၢ်လီၤန့ၢ်ထံဘျီ နဒုးအီၣ်ထွံၣ်နီၤ, နဒုးအီၣ်ဒီး အတၢ်နၢဘၣ်အီၤမ့ၢ်တမုာ်မ့ၢ်တအီၣ်ဘၣ် နကျဲန့ၣ်လၢဆၣ်ကျါန့ၣ်, အဝဲန့ၣ်မ့ၢ်တၢ်ဒီသဒၢ မ့မ့ၢ်လၢနဖီၣ်န့ၢ်ညီညီဒီး နဘီးန့ၢ်အီၤလၢကီၢ်ယူပူၤတခွး, အဝဲန့ၣ်မ့ၢ်တၢ်ဒီသဒၢတၢ်ဆါ အထွံၣ်နီၤ, ထွံၣ်လဲၣ် ကသံၣ်ဖးဒိၣ်တခါလၢဒီသဒၢတၢ်ဆါလၢမ့ၢ် သ့ၣ်တံၢ်ဝၣ်ဘိတကလုာ်လၢမဲထီၣ်ဒ်သိး ဃၢမံၤတၢၢ်ဃၢမံၤဘိ လၢတၢ်လၢအပျိ အကပုာ်ကပုာ်တပၣ်န့ၣ်နီၤ, အဃိသတးန့ၣ် ကဲထီၣ်တၢ်ကူၣ်ဘၣ်ကူၣ်သ့လၢယဂီၢ်ဒီး ယစံးဘျုးဘၣ်အီၤဒိၣ်မး, ဒ့ဖိပူၤလူၤကူၣ်ဧါနီၤ, အဝဲကတိၤတၢ်ဒီးပှၤမုာ်မးနီၤ, ကတိၤတၢ်ဒီးပှၤဒီးနံၤဒီးအ့ၣ် နၤတဲတခါယၤတဲတခါ နၤတဲတခါယၤတဲတခါ, မၤလဲၤမၤက့ၤ ကၠီသ့ၣ်ဃံမၤဟဲထီၣ်တဲညီ ဖါသ့ၣ်ဃံ, နဖိဒိၣ်ကၢ်လံၤပုၢ်ဝဲၢ်ဟဲအိၣ်နၤ လၢကါဃၢၤညါဟဲအိၣ်ဒီးနၤန့ၣ် တၢ်စံးတၢ်ကတိၤန့ၣ် နကတဲကွၢ်လၢတၢ်ဖံးအီၣ်မၤအီၣ်ကျိၤယဲၢ်, နထးခိၣ်န့ၣ် အိၣ်တၢ်ဂ့ၢ်တခါန့ၣ်လၢ်, ကၠီသ့ၣ်ဃံအိၣ်ဃဲၤ, စးထီၣ်ဖဲန့ၣ်လီၤ ပကတိၤက့ၤဘၣ်ဃးလၢတၢ်ကဲဘျုးကဲဖှိၣ်မး, တၢ်ကဲဘျုးကဲဖှိၣ်လၢကစၢၢ်ကျါ မ့ၢ်ဂ့ၤ တၢ်လၢပသ့ၣ်ညါအီၤမ့ၢ်ဂ့ၤ ပတသ့ၣ်ညါဘၣ်မ့ၢ်ဂ့ၤဒီး ပခီတီလဲလိာ်သး, အဝဲတဲဘၣ်ပှၤတခါ ပတဲဘၣ်အီၤတခါ ယၤန့ၣ်မးနီၤ. အဝဲန့ၣ် တၢ်လၢသူလ့ၤဘိန့ၣ် အတၢ်ဂ့ၢ်နီၢ်ကီၢ်လီၤ တဲဝဲဒၣ် ထွံၣ်ဆါဟဲန့ၣ် ဒုးအီၣ်ဝဲတၢ်ဘျါ, မ့မ့ၢ်ပဝဲဒၣ်န့ၣ် သူလ့ၤဘိထံနီၤ ပဝဲဒၣ်ဃီပသ့ၣ်ညါလၢ ဂုၢ်ဖးဒိၣ်တဒံ မၤလီၤကဘုၣ်ထီၣ်ဒီးနထူးဒီးနါဒ့ခံယါအံၤ, ကျဲန့ၣ်အိၣ်သၢဘိလၢပကဒီသဒၢအီၤန့ၢ်န့ၣ်နီၤ, တၢတမံၤန့ၣ် သူလ့ၤဘိ ခံတမံၤမံၤန့ၣ် ဂုၢ်ဖးဒိၣ်တဒံ, ဖဲထွံၣ်ဆါဟဲခါန့ၣ် ဃုဂုၢ်ဖးဒိၣ်တဒံတဘၣ်လၢၤဘၣ်နီၤ ပှၤတလိဃ့ဝဲဘၣ် ပှၤတနီၤနီၤဒီး လိဃ့ဝဲဒီးလီၤမူၤလီၤမၢ် နလိၣ်ဘၣ်က့ၤတပှၢ်တၢၢ်န့ၣ် နဃုတဘၣ်ဘၣ်, နကဲတၢ်ကီတၢ်ခဲနီၤ, မဟိတနံၣ် မၤန့ၢ်တဘျုးဘိ, မဟိဧဲ, မၤန့ၢ်တဘျုးဘိဒီးမၢပှၤ သးဃ့န့ၢ်ယၤဒီးတဒံဒီး ဟ့ၣ်လီၤပှၤညီ, နာ်က့ဒီး မုၢ်တနံၤလၢပလိၣ်ဘၣ်ဃုက့ၤဒီး ပဃုဘၣ်က့ၤကီၢ်ကတၢၢ်နီၤ, တမ့ၢ်ထဲထွံၣ်ဘၣ်ထိးအကျီပနၢ်တရၢန့ၣ် နလူၤပဲကဲဒီး ဂုၢ်ဖးဒိၣ်တဒံဒီးအသိးန့ၣ် အဝဲန့ၣ် ပလီန့ၢ်စ့ၢ်ကီး, ကျဲသၢဘိတဘိန့ၣ်နီၤ မ့ၢ်ဝဲဒၣ် အဝဲန့ၣ်ဒုးတံၢ်ဃာ် ဟ့ၣ်ဒုးဟးလၢတကိးကျါဘၣ်, အဝဲန့ၣ်ကျဲအကတၢၢ်တဘိ, ယဆိကမိၣ်တၢ်တခါအံၤ ပှၤမၤပျးဝဲဒၣ်တဘျုးဂၤညါ တဲဝဲဒၣ် အတၢ်တကဲထီၣ်ဘၣ်နၤ, တၢ်ဆါန့ၣ် ဟဲလၢကလံၤအသ့ၣ်ညါဘၣ်, အဝဲဒါနၤန့ၣ်ဒါနၤလီၤ. အဝဲတဲပျးယၤန့ၣ်မး ယကနၣ်ကမ့ၢ်သ့ၣ်သ့ၣ်နီၤ. အဝဲန့ၣ်မ့ၢ်တၢ်ဒီသဒၢထွံၣ်အတၢ်ဆါလၢအမ့ၢ်သူလ့ၤဘိနီၤ, ဒီပုၢ်ဒီဝဲၢ်လၢကစၢၢ်ခိၣ်ကျိကျါသ့ၣ်တဖၣ်နီၤ, လၢယိၤကီၢ်မ့ၢ်ဂ့ၤ ကီၢ်လါမ့ၢ်ဂ့ၤ ယဆိကမိၣ်ကသ့ၣ်ညါဝဲ, မ့ၢ်တသ့ၣ်ညါဘၣ်န့ၣ် ဟံးပာ်ဃာ်သူလ့ၤဘိလၢအဆၢကတီၢ်ဘၣ်န့ၣ်နီၤ. မ့ၢ်န့ၣ်ဘၣ်နဝံပာ်နၢ်ထံလၢကိးပူၤသ့ၣ်သ့ၣ်လီၤ. မုၢ်တနံၤအံၤန့ၣ် နထွံၣ်ဆါမ့ၢ်ဟဲဒီး နကနၣ်ပာ်ထွံၣ် ခိးတလၢဆါဟဲနမၤတဘျါလၢၤဘၣ်, တၢ်န့ၣ်တၢ်ဒီသဒၢ, နကနၣ်လၢဟ့ၣ်တၢ်ဟူးတၢ်သါထီၣ်လံ လၢန့ၣ်ပှၤတၢ်သံတဒုလံမး, ထွံၣ်န့ၣ်တုၤလၢကသံန့ၣ် အဝဲတၢ်ဆါဟဲနၤအူယူၤနၤ ဒီနံၤဒီနၤတဘျီ တယံာ်တမီၢ်ဝဲဒါနၤလီၤ. အဃိန့ၣ် နဘၣ်ပလီၢ်ပာ်ဃာ်အီၤ, မ့မ့ၢ်တုၤလၢ အဝဲအူယူၤလဲၤကိလံဒီး ဘၣ်ဒီးတညီတဝါလၢၤဘၣ်နီၤ. တၢ်လၢတၢ်တ့လီၤပာ်လီၤဝဲ တၢ်ထံတၢ်တီတ့လီၤပာ်လီၤဝဲအံၤ တၢ်မုၢ်တၢ်ဘိသ့ၣ်တဖၣ်န့ၣ် ဂ့ၤကသံၣ်ဒီဒူၣ် လၢပှၤဟီၣ်ခိၣ်ဖိကကူစါယါဘျါ တၢ်ဆူးတၢ်ဆါမ့ၢ်ဂ့ၤဒီး အဆၣ်ဖိကီၢ်ဖိလၢအိၣ်ဒီးအီၤမ့ၢ်ဂ့ၤ, အဝဲန့ၣ်မ့ၢ်ထူမ့ၢ်ယွၤတၢ်တ့လီၤပာ်လီၤလၢခံလၢပျၢၤလၢပှၤကညီကသူဝဲဒီးကယါဘျါစ့ၢ်ကီးအဆၣ်ဖိကီၢ်ဖိန့ၣ်လီၤ. အဝဲန့ၣ် တၢ်တခါလၢယတဲနီၤ, တၢ်ခံခါတခါန့ၣ် နီၢ်ကီၢ်ဒီးပသ့ၣ်ညါကိးဂၤဒဲးလီၤ. တဖ့သၣ်နီၤ, တဖ့သၣ်န့ၣ် အိၣ်ဒီဒူၣ်လၢပကစၢ်ဒူသဝီပူၤ ယဒၢးခီၣ်ထံးန့ၣ် လီၤတဲာ်ကယၤ, အီၣ်တလၢာ်ဘၣ် အီၣ်တနၢၤဘၣ်. အိၣ်တနံၣ်ယလိဃ့အီၤ, လိဃ့ဝံၤက့ၤ လၢတၢ်ကိၢ်ခါန့ၣ် က့ၤတိၢ်က့ၤမူကတိၢ်န့ၣ် အတဝံဒ်သိးအသံသိဘၣ်နီၤ. အဝံကတၢၢ်လၢအသံသိခါလၢ အဆၢကတီၢ်ဘၣ်န့ၣ် စုၣ်ထံအီၤဒီးဝံတိၢ်မူကသၣ်ဃ့ဒီးဝံအဖီလၢမူကသၣ်ဃ့နီၤ. အဝဲန့ၣ် တဖ့သၣ်န့ၣ် ပသ့ၣ်ညါဒၣ်ကယၢၢ်နီၤ, လၢပနီၢ်ဖိသၣ်ခါန့ၣ် ပတၢ်ပှ့ၤခိၣ်တအိၣ်ဘၣ်, တမ့ၢ်လၢပပှ့ၤတန့ၢ်ဘၣ်ဒီး ပတၢ်ပှ့ၤခိၣ်လၢပှၤဆါဝဲတအိၣ်က့ဘၣ်. အဝဲန့ၣ် ပမိၢ်ပပၢ်ပှ့ၤကွံာ်ပှၤ ဒ်ဒူလီၤယပှ့ၤကွံာ်ဒီးခိၣ်ယါအံၤန့ၣ် လဲၤဝံလဲၤပှ့ၤကွံာ်န့ၣ် ဘျ့တၢ်တဖၣ်ညါ, ခိၣ်သၣ်ဃံနၢမူတၢ်တဖၣ်ညါ, အဝဲန့ၣ် အမၤ ပတဲယလဲၣ် မၤလီၤမၢ်ကွံာ်ဝဲဒၣ် ခိၣ်အတဘ့ၣ်ဘၣ်န့ၣ်နီၤ. တၢ်လၢတဖ့သၣ်န့ၣ် ပတသ့ၣ်ညါဆိကမိၣ်ပပုၢ်တဘူၣ်ဘၣ်. နပှ့ၤလၢသ့ၣ်ပူၤခိၣ်လၢခဲဧါ မ့ၢ်လၢ ဟဲန့ၣ်ဆိဒၢတခါန့ၣ် ပှၤတဲလၢတဘ့ၣ်လီၤမၢ်န့ၣ် နပုၢ်နဝါလီၤခိၣ်သၣ်ဃံတဘ့ၣ်လီၤဒ်လီၤလီၤ. အဝဲန့ၣ်မ့ၢ်တၢ်ဆါတၢ်ပှ့ၤတခါလၢ အဝဲကၠီညါဝဲလၢဒ်သိးလၢကညီလၢပှၤကိးဂၤဒဲးအဂီၢ် အိၣ်ဒီးအဒၢဃံဃံလၤလၤလီၤ. ဘၣ်ဆၣ်တၢ်လၢအဂ့ၤကတၢၢ်ဝဲဒၣ်န့ၣ် လၢတၢ်မၤလီၤမၢ်တၢ်ခိၣ်တဘ့ၣ်န့ၣ် မ့ၢ်ဝဲဒၣ်တဖ့သၣ်န့ၣ်လီၤ. တဖ့သၣ်န့ၣ် နဘၣ်မၤဒ်လဲၣ်နီၤ, နဘၣ်ဘ့ၣ်လီၤထံဒီးပှဲၤအီၤမူမူနီၢ်နီၢ်, နပှဲၤကွံာ်လၢတက့ၢ်ဒ်တအိၣ်ဒီးတၢ်ကမံၤတၢ်တမီၢ်လၢၤဘၣ်န့ၣ်နီၤ, အဝဲန့ၣ် မ့ၢ်တၢ်လၢအဂ့ၤကတၢၢ်လၢ တၢ်စူၢ်တၢ်ဘၣ်တ့လၢအကုာ်ထီၣ်သးလၢ ပတဲဒ်လဲၣ်လၢပဟံၣ်ဖိဃီဒီးအိၣ်ဒီဒူၣ်ဒီထၢ, မ့မ့ၢ်ပှၤလၢအခိၣ်တဘံတအိၣ်ဘၣ်ဒီးတလိၣ်က့ဘၣ်နီၤ, အဝဲန့ၣ်တၢ်တခါ ဒီး ကဲ ဆူမဲာ်ညါတခါနီၤ ဒီပုၢ်ဝဲၢ်ကိးမီၢ်သကိး အဝဲဒၣ်ဘၣ်ဃးလၢဂ့ၢ်ထံ, အဂ့ၢ်ထံဒုးပသ့ၣ်ညါကိးဂၤဒဲးလီၤ. မ့ၢ်ယဆိကမိၣ်သးလၢကီၢ်လါဒီးလၢ ယိၤကီၢ်န့ၣ်ကအိၣ် မ့ၢ်လၢကီၢ်ချၢမ့ၢ်ဂ့ၢ်ထံကအိၣ်ယၤ ဒ်သိးပအိၣ်ဟံၣ်က့ၤပတယၤတဘၣ်ယဲဘၣ်နီၤ. အဂ့ၢ်ထံခီန့ၣ် အတၢ်ဂ့ၤတအိၣ်ဒၣ် မၤလီၤမၢ်တၢ်ဃံၣ် မၤကဆှီတၢ်နီၤ နသ့ဃၢၤတၢ်နကၠီ ဟ့ၣ်တၢ်ဒိတခါ အဝဲဒၣ်ဂ့ၢ်ထံန့ၣ်နီၤ ဒ်သိးလၢပလဲၤခးအီၣ်ညၣ်န့ၣ်နီၤ ပမဲာ်ဒိးန့ၣ် အဃံၣ်ဒု ဒုဒိၣ်မး ဘၣ်ဆၣ်သနာ်က့ ပဟံးန့ၢ်ဂ့ၢ်ထံန့ၣ် ပဒံးဒုးဒီးကဆှီဝဲ, အဝဲန့ၣ်အလၣ် နမၤကဆှီတၢ်မ့ၢ်သ့န့ၣ် နထူးနလိၤနကဆှီခဲလၢာ်လီၤ. အဝဲန့ၣ် ဂ့ၢ်ထံအတၢ်ဂ့ၤ ယကတဲဖုၣ်ဖုၣ်လီၤ. ဂိၤမီၢ်တကိးဒီပုၢ်ဝဲၢ်ကတၢၢ်တခါ ကသံၣ်ဂံၢ်ဘါကဒီး, ကသံၣ်ဂံၢ်ဘါဒ်တၢ်ပသ့ၣ်ညါလၢ မ့တမ့ၢ်လၢပှ့ၤအီၣ်ဘၣ် မ့တမ့ၢ်လၢဆဲးအံၣ်သၣ်ထံဘၣ်ဒီး အဂ့ၤကတၢၢ်ဝဲ ပကိးဝဲဆီချီဆံၣ်န့ၣ်, ဘၣ်ဆၣ်ဆီတခါအံၤန့ၣ် ကဘၣ်မ့ၢ်လၢဆီဝါကဒီး တဲဝဲဒၣ်နီၤ, ကဘၣ်မ့ၢ်လၢဆီဝါဒီး ဟ့ၣ်ခးနာ်က့ထံကလၢမၤတကဲဒ်ဒီး ဘ့ၣ်ဃဲးဒိၣ်မးလီၤ. အဆၣ်အိၣ်မၤတဂ့ၤက့ မၤတံတံကတဲတၢ်ဝံၤအံၤ နၢ်ဖိလိၤနီၤအံၤ မ့ၢ်န့ၣ် တံတံအဲၣ်လီၤအံၤ လဲၤခးလၢထွံၣ်န့ၣ် ဖိသၣ်မံမၤတဘၣ်ဘၣ် ကန့ၣ် လီၤလီၤအဲၣ်လီၤကွံဒိၣ်မး ဂိၤမီၢ်တကိးနီၤ, ဒီးဆီဝါန့ၣ် တဲဝဲဒၣ် ဆီဝါန့ၣ် နဘၣ်သွဲၣ်ကွံာ်ဒၣ်ဘ့ၣ်ဒံး မၤဘ့ၣ်တဂ့ၤ, နီၢ်ကီၢ်ဝဲပအိၣ်တၢ်လီၢ်တၢ်လၢဆီဝါန့ၣ် ပအီၣ်ဃုာ်ဒီးပှၤတမှံၤတန့ၢ်ဘၣ်နီၤ, ပမ့ၢ်အီၣ်ဃုာ်ဒီးပှၤတမှံၤဒီးအဝဲ ပတဲလၢတထံၣ်လိာ်သးလၢၤဘၣ် ဆီဝါတမံၤ ဆီမံၤတမံၤ, အဝဲဒၣ်သူၣ်ခီၣ်ဒ့တမံၤ တၢ်လၢပှၤဒုးဝဲန့ၣ် ပှၤအံၤဖိဒိၣ်ခွါဂၤအံၤ အဝဲအတၢ်စ့ၣ်ထီၣ်ဒီးအဲၣ်ဒိးဂဲၤတယၤနၤ, အဃိသတးန့ၣ် ယတဲတၢ်ထီထီတသ့လၢၤဘၣ် ဆိကမိၣ်ယကတဲဘျုးထံၣ်ဒံး တံတဲမၤမ့ၢ်ယံာ်ယံာ်လၢတံတဲ အဝဲမၤဝဲလၢနမဲာ် နနၢ်တက့ၤထံး အတၢ်ဆၣ်တအိၣ်ဘၣ်န့ၣ် ခွဲးဝဲသီၣ်ထးထးလၢနဘ့ၣ်တသ့ၣ်ယဲဒီး ဆိကမိၣ်ဒၣ်ဆၣ်ယဲဒီး ဘၣ်နီတမံၤဘၣ် တဲဒၣ်ဝဲ ယမၤလၢယကျီလီၤ. အဝဲန့ၣ် ဆီဝါချီဆံၣ်န့ၣ်နီၤ ဒီးနီၣ်သုပျိနီၤ အဝဲန့ၣ် ဒီးနီၣ်သုပျိနီၤ ဆီဝါ နကူးဝဲအဘ့ၣ်ဝံၤမးဒီးနီၣ်သုပျိန့ၣ် နချီဆံၣ် ထံန့ၣ် သၢပူန့ၣ် ပာ်တီၢ်က့ၤတပူဒီးအဝဲန့ၣ် နအီ ကအီၣ်ဒီးမ့ၤဘၣ်သ့ၣ်သ့ၣ်နီၤ နတလိၣ်အီၣ်ညၣ်ဘၣ်သ့ၣ်သ့ၣ် နအီဃုာ်အထံန့ၣ် ဒ်သိးဝဲဒၣ်ပှၤကိးဝဲ ซุปไก่สกัด အိၣ်ဒ်မး ซุป แบรนด์ ပကိးလၢဆီဖိထံမး ဆီဖိထံန့ၣ် နအီဘၣ်သး ဘူးကနၢဆံနၢဆံ ယဆိကမိၣ်လၢတမ့ၢ်လၢအတၢ်မံမူမူနီၢ်နီၢ်ဘၣ် အပှ့ၤဂ့ၤကတၢၢ်ယလီၤ တဒၢလၢအပီၢ်ယမၤတဂ့ၤလၢက့ယိၤန့ၣ် အဃိန့ၣ် တၢ်မ့ၢ်တဂ့ၤဘၣ် မ့ၢ်တကဲဂံၢ်ကဲဘါဘၣ်ဒီး ပှၤတတ့ဆါဝဲဘၣ် ဘၣ်ဆၣ်သနာ်က့ ပကစၢ်မၤအီၣ်မ့ၢ်သ့န့ၣ် တဲဝဲဆီဝါချီဆံၣ်ဒီးနီၣ်သုပျိန့ၣ် နဂံၢ်လၢာ်နဘါလၢာ် နတလိၣ်ဆဲးကသံၣ်ဂံၢ်ဘါဘၣ် ဒီးနချီဆံၣ်အီၣ်ပၠးဝဲ နတိၢ်ဒီးဘၣ်လီၤ နဒိးတိၢ်ဘၣ်လီၤ. တၢ်ဘျုးဒိၣ်မးလီၤ တဟါညါအံၤ ယကတဲ ယဟဲတဲတၢ်ဂ့ၢ်ဒၣ်တၢ်ပှဲၤအံၤလီၤ. တၢ်အိၣ်သးအစံးအပျ့ၤဝဲဘၣ် ထွံၣ်ဒီးသီၣ် ဖိသၣ်ဒီးသီၣ် အဃိသတးန့ၣ် ဘၣ်နီတမံၤဘၣ်နီၤ. ဒီးစံးဘျုးဒီပုၢ်ဒီဝဲၢ်ကိးဒံကိးဂၤဒဲးလၢ အဝဲပတဲယၤလဲၣ် ဟ့ၣ်ဂံၢ်ဟ့ၣ်ဘါယၤနီၤ လၢတၢ်ကွၢ်ယ video clip သ့ၣ်တဖၣ်နီၤ. ဒီးတဘျုးဂၤ share ဖိပှၤ ဒီးဟဲက့ၤအိၣ်ပှၤ ဒီးအိၣ်ဒံးခါအံၤတဂၤဒံး share ဖိယၤမကီးလီၤ. အဝဲ ဒီပုၢ်ဝဲၢ်အဲၣ်မူ အကီၣ်ကးဆှၢန့ၣ်ဒီး ပတၢ်သူပှဲၤယဲၢ် တဲဝဲဘၣ်သးထံၣ်နသုဖီဒီးကသူဒီး ယတဲအီၤဒီးပှၤအတိၢ်အနၢ်နၤ အဝဲအဲၣ်ဒိးဆှၢဝဲဘျီဒီး တၢ်ဆိၣ်ဂ့ၤဒီး ပကတူၢ်လိာ်မး အဝဲအၢၣ်လီၤပှၤကဲန့ၣ်ဒီး ပသးခု ပကတိၢ်လီၤကသးဒီး တမူတကိး တဖှဲးညါဒီး မုၢ်ဟါဖးတံၢ် ပကအီၣ်တကိးဒီးတၢ်အီၣ်လါဆှၢန့ၢ်ပှၤ မၢပပှ့ၤအီၣ်တၢ်သ့ၣ်တဖၣ်န့ၣ်နီၤ. ဒီးပကဒုးကွၢ်က့ၤသုလၢတၢ်ဂီၤမူ အဲၣ်ဒိးပမၤန့ၢ်အီၤဒီး အဝဲဒၣ်ပတဲယၤလဲၣ် funny တခါယဲနီၤ တၢ်လီၤနံၤတခါယ တၢ်ကီတၢ်ခဲတအိၣ်ဘၣ် မ့ၢ်တိၢ်လိာ်သးဒီး ယၤဒီးကၠီဃံၣ်ဒီးကၠီကျိၣ် ကၠီဘီန့ၣ် ပမၤသ့လီၤ. OK ယၤနီၤ အိၣ်ဆူၣ်အိၣ်ချ့ပူၤဒုၣ်ပူၤဒါ မၤန့ၢ်အီၣ်ကဲယွၤဆိၣ်ဂ့ၤသုကိးဂၤဒဲး တၢ်ဘျုး.